Hello, ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ August 16 သီ, 2021 နီၤ, မ့ၢ်ဝဲဒၣ် Monday မုၢ်ဆၣ်ဒီးခဲအံၤန့ၣ်နီၤ သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢ Taliban သ့ၣ်တဖၣ်နီၤ မၤန့ၢ်ဝဲဒၣ်နီၤ Afghanistan နီၤ ထံကီၢ်ဝဲန့ၣ်နီၤ. ဒီးတၢ်ဂ့ၢ်ဝဲအံၤန့ၣ် လီၤထံးန့ၢ်သးဒိၣ်မး, ဒီးယအဲၣ်ဒိးဝဲဒၣ်လၢနီၤ ပှၤကညီဖိသ့ၣ်တဖၣ်က pay attention ဘၣ်မနုၤဃိလဲၣ် ပှၤသံကွၢ်ယၤလၢနီၤ ပဝဲပှၤကညီတၢ်ပၢၢ်ဆၢစ့ၢ်ကီး ပကဘၣ်မၤဒ်သိး Taliban သ့ၣ်တဖၣ်စ့ၢ်ဧါနီၤ. ဒီးအဆိကတၢၢ်န့ၣ်နီၤ ပကဘၣ်နၢ်ပၢၢ်ဝဲဒၣ်တၢ်အိၣ်သးနီၤ, မ့ၢ်ဝံၤမးန့ၣ် ပစီၤထံကွၢ် ဒီးပပဲာ်ဖးနီၤဖးဒီးပဟ့ၣ်တၢ်စံးဆၢသ့နီၤ. ပမ့ၢ်တနၢ်ပၢၢ်ဘၣ်ဒီး ပထံၣ်လၢ Taliban သ့ၣ်တဖၣ်န့ၣ်နီၤ ဟံးန့ၢ်က့ၤဝဲဒၣ် ထံကီၢ်တၢ်စိတၢ်ကမီၤ ဒီးအဝဲသ့ၣ်ပတဲတၢ်လဲၣ် သိမ်းက့ၤဝဲဒၣ်နီၤ, မၤန့ၢ်က့ၤဝဲဒၣ်ထံကီၢ် မၤန့ၢ်ဝဲဒၣ်ထံကီၢ်ဝဲအံၤန့ၣ်နီၤ မ့ၢ်မနုၤမနုၤလဲၣ်န့ၣ် ပတသ့ၣ်ညါဘၣ်နီၤ. အဃိန့ၣ်နီၤ တၢ်ဂ့ၢ်ဝဲအံၤန့ၣ်နီၤ လီၤထံးန့ၢ်သးဒိၣ်မးနီၤ, ဘၣ်ဃးလၢ Taliban take over နီၤ, အဝဲန့ၣ်မၤန့ၢ်ဝဲဒၣ် Kabul နီၤ, Kabul န့ၣ်ကဲဝဲဒၣ်ကီၢ် Afghanistan အဝ့ၢ်ခိၣ်နီၤ. အဃိသတးန့ၣ်နီၤ တၢ်ကစီၣ်သန့ခဲလၢာ်တနံၤညါအံၤ ဟီၣ်ခိၣ်ချၢဒီဘ့ၣ်နီၤ ဘၣ်ဃးဝဲဒၣ်လၢ Taliban အဂ့ၢ်န့ၣ်နီၤ ဟူထီၣ်သးလီၤဝဲဒၣ်နီၤ. ဒီး Taliban သ့ၣ်တဖၣ်န့ၣ် မ့ၢ်မတၤသ့ၣ်တဖၣ်လဲၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်မ့ၢ်ဝဲဒၣ်နီၤ သုးမုၢ်တဖုနီၤ လၢတၢ်ကရၢကရိထီၣ်တၢ်ဒုးအိၣ်ထီၣ်ဝဲဒၣ်လၢနီၤ ဒိးသန့ၤအသးလၢပှၤအံၣ်စလၣ်ဖိအတၢ်ဘူၣ်တၢ်ဘါနီၤ အဂံၢ်ခီၣ်သ့ၣ်တဝဲနီၤ. ဒီးအဝဲသ့ၣ်ဒုးအိၣ်ထီၣ်ဝဲန့ၣ် တၢ်လၢ Taliban အခီပညီန့ၣ်နီၤ မ့ၢ်ဝဲဒၣ်အဝဲန့ၣ် မ့ၢ်ဝဲဒၣ် ပကတဲတၢ်လဲၣ် ပှၤတၢ်မၢဖိမ့ၢ်နီၤ, အခီပညီမ့ၢ်ဝဲဒၣ်ဒ်န့ၣ် ပှၤတၢ်မၢဖိကၠိဖိဒ်န့ၣ်မ့ၢ်နီၤ, လၢအကဲဝဲဒၣ်ပှၤလၢအစူၢ်တၢ်နာ်တၢ်လၢအမ့ၢ်ဝဲဒၣ်အံၣ်စလၣ်တၢ်ဘူၣ်တၢ်ဘါ, ဒီးအဝဲသ့ၣ်အတၢ်ပညိၣ်န့ၣ် ကဒုးအိၣ်ထီၣ်ဝဲဒၣ်အံၣ်စလၣ်အဘီအမုၢ်နီၤ, ကဒုးအိၣ်ထီၣ်ဝဲဒၣ်အံၣ်စလၣ်ထံကီၢ်တၢ်သိၣ်တၢ်သီတၢ်ဘျၢခဲလၢာ်န့ၣ် ကဘၣ်မၤဒ်အံၣ်စလၣ်လံာ်စီဆှံအသိးနီၤ. ဒီးအမဲရကၤဒၣ်ဝဲန့ၣ်နီၤ ဒုးဝဲဒၣ် ဒီးအဝဲန့ၣ် Taliban တဖုအံၤနီၤ လၢကီၢ် Afghanistan ပူၤန့ၣ် အိၣ်ဝဲဒၣ်အနံၣ် 20 လံနီၤ. အနံၣ် 20 လံ. အဃိသတးန့ၣ်နီၤ လါမ့ၤအပူၤန့ၣ် အမဲရကၤသုးန့ၣ်နီၤ ဟးထီၣ်ကွံာ်ဝဲဒၣ်လၢ Afghanistan ပူၤခဲလၢာ်ခဲဆ့နီၤ, ဒီးဖဲလၢအဝဲသ့ၣ်ဟးထီၣ်ဝဲဒၣ်ဒ်န့ၣ်တဘျီဃီန့ၣ်နီၤ Afghan ဝဲအံၤန့ၣ် လီၤက့ၤဝဲဒၣ်လၢနီၤ Taliban သ့ၣ်တဖၣ်စုပူၤနီၤ, ဒီးအဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ် တဆိကမိၣ်ဝဲဒၣ်လၢကချ့ထဲအံၤညါဘၣ်နီၤ. ဘၣ်မနုၤဃိလဲၣ် အဝဲန့ၣ် အမဲရကၤသုးဟးထီၣ်ဝဲဒၣ်လၢလါမ့ၤအပူၤ, ဒီးထံဂုၤကီၢ်ဂၤအသုးစ့ၢ်ကီး NATO အသုးသ့ၣ်နီၤ British အသုးသ့ၣ် Germany အသုးသ့ၣ် လၢအလဲၤလၢ Afghanistan အိၣ်နီၤ, အဝဲသ့ၣ်န့ၣ် အဝဲန့ၣ် အိၣ်ဘၣ်ဆၣ်ဒီးလၢအမဲရကၤသုးဟးထီၣ်ဝံၤအလီၢ်ခံန့ၣ်နီၤ တၢ်ခံသၢန့ၣ်နီၤ Taliban သ့ၣ်တဖၣ်န့ၣ် မၤန့ၢ်က့ၤဝဲဒၣ်တၢ်လီၢ်တခါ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 နီၤ. အဃိသတးန့ၣ် ယကပျးန့ၢ်ဝဲဒၣ်သု map ဖဲအံၤတစဲးနီၤ, အဝဲအဟီၣ်ခိၣ်ဂီၤနီၤ. ဒီးနမ့ၢ်ကွၢ်ဝဲဒၣ်နီၤ အဝဲအံၤန့ၣ်တဲဒၣ်လၢလါအ့ဖြ့ၣ်နီၤ, လါအ့ဖြ့ၣ် 2020 နီၤ, လါအ့ဖြ့ၣ် 2020 အပူၤန့ၣ်နီၤ အဝဲန့ၣ်ကီၢ် Afghanistan နီၤ, အဂီၤဂီၤတခါန့ၣ် ပာ်ဖျါထီၣ်ဝဲဒၣ်တၢ်လီၢ်လၢ Taliban ပၢဝဲဒၣ်မ့ၢ်နီၤ, အိၣ်လၢ Taliban စုဖီလာ်နီၤ. အဃိသတးန့ၣ် ဖဲန့ၣ်န့ၣ် နကွၢ်နီၤ တၢ်လီၢ်လၢအဝဲန့ၣ် Taliban သ့ၣ်တဖၣ်ပၢဝဲန့ၣ် အိၣ်တစဲးဖိလီၤနီၤ. အဂီၤန့ၣ်တအိၣ်အါပသ့ၣ်ဘၣ်နီၤ, ရၤလီၤသးလၢ ပမ့ၢ်ဘၣ်တဲန့ၣ် တလါလီၤသးလၢထံကီၢ်ဒီဘ့ၣ်ဘၣ်ဆၣ်ဒီးအိၣ်ဝဲန့ၣ် စဲးပြဲးစဲးပြဲးလၢအံၤလၢန့ၣ်မ့ၢ်နီၤ. အဝဲန့ၣ်နီၤ တၢ်လီၢ်လၢ Taliban ပၢဝဲဒၣ်သ့ၣ်တဖၣ်နီၤ. ဒီးခဲအံၤန့ၣ်နီၤ နကကွၢ်ဝဲဒၣ်လၢနီၤ အဝဲန့ၣ်လါ August နီၤ, လါ August 2020 အပူၤနီၤ ကွၢ်စၢ်ကွၢ် Afghanistan ဒီဘ့ၣ်န့ၣ် မတၤဒ်လဲၣ်နီၤ, Afghanistan ဒီဘ့ၣ်န့ၣ်ဂီၤနီၤ ကဲဒၣ် Taliban လီၤနီၤ. အဃိသတးန့ၣ် ပကွၢ်ဒီးပဝဲ ကညီဖိလၢတၢ်ဂဲၤလိာ်ခဲအံၤစ့ၢ်ကီးနီၤ ပအဲၣ်ဒိးဝဲဒၣ်လၢပမၤန့ၢ်က့ၤဒၣ် အဝဲန့ၣ်တၢ်လီၢ်တၢ်ကျဲလၢပယီၤသုးဒီးအဝဲဟဲဆီလီၤအခံသ့ၣ်တဖၣ်လီၤမ့ၢ်ဧါနီၤ. အဃိသတးန့ၣ်နီၤ ကစံးဆၢသုလၢခံအဲၣ်ဒိးဟ့ၣ်ခီဟ့ၣ်နီၤဆိ ဒ်သိးပကနၢ်ပၢၢ်ဝဲဒၣ်တၢ်ဂ့ၢ်ဝဲအံၤလဲၤလဲၤက့ၤက့ၤနီၤ. ဒီး Taliban ဝဲအံၤနီၤ အဝဲန့ၣ် ဟံးန့ၢ်က့ၤဝဲဒၣ် Kabul ဒီးဟံးန့ၢ်က့ၤဝဲဒၣ်ကီၢ် Afghanistan ဝဲန့ၣ် ထံဒိၣ်ကီၢ်လဲၢ်ဟီၣ်ခိၣ်ဒီဘ့ၣ် အဝဲသ့ၣ်တဖၣ်န့ၣ်နီၤ ပာ်ဖျါထီၣ် react ဝဲဒၣ်ဒ်လဲၣ်နီၤ, အဝဲန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်နီၤ. ဒီး အဝဲန့ၣ် လၢအပူၤကွံာ်နံၣ် 20 တီၢ်ပူၤနီၤ အမဲရကၤသုးဒၣ်ဝဲနီၤ လဲၤအိၣ်ဝဲဒၣ်လၢ Afghanistan ပူၤ လဲၤသူၣ်လီၤသး လဲၤဟ့ၣ်ဝဲဒၣ်တၢ်သိၣ်လိ လဲၤဒုးဝဲဒၣ်လၢ Taliban သ့ၣ်တဖၣ်နီၤ အနံၣ် 20 အတီၢ်ပူၤနီၤ. ဘၣ်ဆၣ်ဒီးနီၤ အမဲရကၤသုးဟဲက့ၤထီၣ်တဘျီဃီန့ၣ်နီၤ အဝဲန့ၣ် Taliban သ့ၣ်တဖၣ်မၤန့ၢ်က့ၤဒၣ် တၢ်လီၢ်တၢ်ကျဲနီၤ လၢ Sunday night နီၤ အဝဲန့ၣ် လၢမုၢ်အိၣ်ဘှံးနံၤဒၣ်ဝဲနီၤ ဒီး တၢ်တဟါဝဲန့ၣ်နီၤ ထံကီၢ်အဘ့ၣ် 60 တဝဲနီၤ အဝဲသ့ၣ်ပာ်ဖျါထီၣ်ဝဲဒၣ် statement နီၤ ဘၣ်ဃးဝဲဒၣ်လၢနီၤ တၢ်လံၣ်ဘၣ်သ့ၣ်တဖၣ်နီၤ မၤန့ၢ်က့ၤဝဲဒၣ်နီၤ ထံကီၢ်ဝဲ မၤန့ၢ်ဝဲဒၣ်ထံကီၢ်ဝဲမ့ၢ်နီၤ ဘၣ်မနုၤဃိလဲၣ်နီၤ ပာ်ဖျါထီၣ်ဝဲဒၣ်လၢ Afghan ထံဖိကီၢ်ဖိန့ၣ်နီၤ ကြၢးဒိးန့ၢ်ဘၣ်ဒၣ်တၢ်ဘံၣ်တၢ်ဘၢနီၤ security dignity နီၤ ဒီး Iran နီၤ ထံကီၢ်လၢ Iran လၢအမ့ၢ်စ့ၢ်ကီးဝဲဒၣ်နီၤ ထံကီၢ်လၢအတၤတၢ်ဒီးကီၢ်အမဲရကၤနီၤ ထံကီၢ်ဝဲန့ၣ်ထံၣ်ဝဲဒၣ်ဒ်လဲၣ်နီၤ မ့မ့ၢ် Iran အ president လၢအထီၣ်သီနီၤ လၢအမ့ၢ်ဒၣ် Ebrahim Raisi ဒၣ်ဝဲနီၤ အဝဲတဲဝဲဒၣ်လၢနီၤ အဝဲန့ၣ်ပာ်ဖျါထီၣ်ဝဲဒၣ်လၢအမဲရကၤသုးနီၤ တကျၢၤသံဘၣ်နီၤ military failure နီၤ အမဲရကၤသုးတကျၢၤသံဘၣ်အဃိန့ၣ်နီၤ Taliban သ့ၣ်တဖၣ်မၤနၢၤတၢ်နီၤ ဒီးအဝဲတဲစ့ၢ်ကီးဝဲဒၣ်နီၤ လၢအဝဲန့ၣ် အမဲရကၤသုးသ့ၣ်တဖၣ်ဟးထီၣ်ဝဲအံၤန့ၣ် မ့ၢ်ဒၣ်တၢ်ခွဲးဂံၢ်ယာ်ဘၣ်နီၤ လၢ Taliban သ့ၣ်တဖၣ်န့ၣ် ကမၤန့ၢ်ဝဲဒၣ်တၢ်စိကမီၤ ဒီးကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လၢ Afghanistan ပူၤနီၤ အဃိသတးန့ၣ် အမဲရကၤဒုးဝဲဒၣ်ဒီး Taliban ဝဲအံၤန့ၣ်နီၤ တဲဒၣ်လၢ Taliban မ့ၢ်ဝဲဒၣ် ပှၤမၤပျီမၤဂီၤတၢ် ပှၤလၢအဆီၣ်ထွဲဒၣ်ပှၤမၤပျီမၤဂီၤတၢ်နီၤ ဘၣ်ဆၣ်ဒီး ထံကီၢ်လၢ အထီဒါဝဲဒၣ်ဒီးအမဲရကၤ ဒီးအမ့ၢ်စ့ၢ်ကီးဒီး Islam ထံကီၢ်တဘ့ၣ်လၢအဆီၣ်ထွဲဒၣ်တၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ ပှၤတဖုန့ၣ် ကဒုးအိၣ်ထီၣ်က့ၤဒၣ်တၢ်မုာ်တၢ်ခုၣ်လၢနီၤ Afghanistan ပူၤနီၤ မ့မ့ၢ်ဒ်န့ၣ်သၢဖျၢၣ်အီၤဒ်န့ၣ် ကမ့ၢ်ဝဲဒၣ်တၢ်ဂ့ၤလီၤနီၤ ဘၣ်မနုၤဃိလဲၣ် ပှၤကစၢ်ထံကစၢ်ကီၢ်န့ၣ် ပှၤအဲၣ်ဒိးလၢပှၤကစၢ်ပၢလီၤ ပှၤတအဲၣ်ဒိးလၢထံကီၢ်ဂၤဟဲနုာ်လီၤခွဲးခွးနီၤ အဝဲန့ၣ်ထီၣ်နၢ်ဒ့ကလၤဝါဟဲကဲန့ၢ်ပှၤ အဝဲန့ၣ်စီၤပၤန့ၣ် ပှၤတသးလီဘၣ်နီၤ အဃိသတးန့ၣ် တၢ်ဒုးဖျိးကွံာ်ဝဲဒၣ် British သ့ၣ်တဖၣ်မ့ၢ်ဂ့ၤနီၤ လၢအ colonize ဒၣ်ဟီၣ်ခိၣ်ဒီဘ့ၣ် ဒ်လဲၣ်ဂ့ၤသ့ၣ်နီၤ Iran အီၤဒ်န့ၣ်နီၤ တဲဒၣ်လၢအဝဲသ့ၣ်ကဆီၣ်ထွဲဝဲဒၣ် Taliban သ့ၣ်တဖၣ်နီၤ လၢ Afghanistan နီၤ တၢ်မုာ်တၢ်ခုၣ်ကအိၣ်ဂီၤ ဒီးတၢ်အဝဲန့ၣ် ပကတဲတၢ်လၢတၢ်ဂၢၢ်တၢ်ကျၢၤကအိၣ်ဂီၤနီၤ အဝဲန့ၣ် မ့ၢ်ဝဲဒၣ် Iran ပာ်ဖျါထီၣ် China နီၤ China အဝဲဒ် ဒီးတရူးကီၢ်န့ၣ် ခဲကနံၣ်အံၤန့ၣ် မ့ၢ်စ့ၢ်ကီးဝဲဒၣ်ထံကီၢ်တဘ့ၣ်လၢအစိကမီၤဒိၣ်ဝဲဒၣ်လၢဟီၣ်ခိၣ်ချၢအကျါတဘ့ၣ်နီၤ အဃိသတးန့ၣ် တရူးကီၢ်အတၢ်ပာ်သးဒ်လဲၣ်န့ၣ် မ့ၢ်စ့ၢ်ကီးတၢ်အရ့ဒိၣ်နီၤ ဒီးတရူးကီၢ်ဒ်န့ၣ်နီၤ လၢ Monday န့ၣ်နီၤ တရူး embassy ဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢနီၤ willing to support အဝဲန့ၣ် Kabul နီၤ အဝဲန့ၣ် Afghanistan အဝဲန့ၣ် ဝ့ၢ်ခိၣ် Kabul လၢအဝဲန့ၣ် Taliban သ့ၣ်တဖၣ်န့ၣ် အဝဲသ့ၣ်သးဆူၣ်ဆီၣ်ထွဲဝဲဒၣ်နီၤ နထံၣ်ဧါနီၤ တရူးသ့ၣ်န့ၣ် အလဲၤမးနီၤ တမၤလၢဂီၤကျိချံဘၣ် တဒုးကြီတၢ်ဘၣ် ဘၣ်ဆၣ်ဒီးနီၤ ဆီၣ်ထွဲဝဲဒၣ်နီၤ ပှၤကဲပှၤဒ်လဲၣ်ဒ်လဲၣ်န့ၣ် အဝဲသ့ၣ်တခဲဘၣ် ဆီၣ်ထွဲဝဲဒၣ်လၢအကစၢ်တၢ်ဘၣ်ဘျုးအဂီၢ်မ့ၢ်နီၤ အဃိသတးန့ၣ် လၢအဝဲန့ၣ် 2021 ထီၣ်အပူၤန့ၣ် တရူးကွဲမုာ်စ့ၢ်ကီးဒၣ် Taliban သ့ၣ်တဖၣ်နီၤ အခိၣ်နၢ်လၢလဲၤထံၣ်လိာ်အဝဲသ့ၣ်လၢ Beijing မ့ၢ်နီၤ အဃိသတးန့ၣ်နီၤ ခဲခဲအံၤန့ၣ် တရူးတဲဒၣ်လၢအဝဲသ့ၣ်ဆီၣ်ထွဲဝဲဒၣ် Taliban သ့ၣ်တဖၣ်လီၤနီၤ ဒီးအဝဲန့ၣ် တဲဒၣ်လၢနီၤ အဝဲန့ၣ် Afghan ထံကီၢ်နီၤ ထံလီၢ်ကီၢ်ပူၤအတၢ်ဂ့ၢ်တၢ်ကျိၤန့ၣ်နီၤ ပှၤ Afghanistan ဖိ ထံဖိကီၢ်ဖိကဒဲကဒဲကဘၣ်ဘှါရှဲဝဲနီၤ ထံဂုၤကီၢ်ဂၤဒီးဝဲဟဲဘှါရှဲန့ၢ်အီၤတသ့ဘၣ်နီၤ အဲၣ်ဒိးစံးတၢ်န့ၣ် အမဲရကၤဒီးဝဲနီၤ လဲၤမၤၡိးဒၣ်တသ့ဘၣ် အဲၣ်ဒိးတဲဒၣ်ဒ်န့ၣ်နီၤ အဝဲန့ၣ်တရူးနီၤ Pakistan နီၤ Pakistan အဝဲန့ၣ် foreign minister လၢအမ့ၢ်ဒၣ် Shah Mahmood Qureshi အီၤဒ်န့ၣ်နီၤ အဝဲအီၤဒ်န့ၣ် လဲၤထံၣ်လိာ်ဝဲဒၣ်သးဒီး ထံၣ်လိာ်ဝဲဒၣ်သးလၢအဝဲန့ၣ် Afghan နီၤ government လၢ Monday နီၤ ဒီးအဝဲန့ၣ် ပဒိၣ်လီၢ်လံၤမ့ၢ်နီၤ လၢ Monday ဒီးတဲဒၣ်လၢနီၤ ကကျဲးစၢးမၤစၢၤဝဲဒၣ်အဝဲသ့ၣ်လၢနီၤ Afghan ထံကီၢ်ဝဲအံၤန့ၣ်နီၤ တၢ်ဂၢၢ်တၢ်ကျၢၤကအိၣ် ဒီးအဝဲန့ၣ် တၢ်မုာ်တၢ်ခုၣ်ကအိၣ်ထီၣ်အဂီၢ်နီၤ ဘၣ်ဆၣ်ဒီးနီၤ တတဲဖျါထီၣ်ဝဲဒၣ်ဘၣ်ဃးလၢ Taliban သ့ၣ်အဂ့ၢ်အကျိၤနီတမံၤဒံးဘၣ်. Russia နီၤ Russia အဝဲန့ၣ် အီၤဒ်န့ၣ်လၢ Monday အီၤဒ်န့ၣ်နီၤ အဝဲသ့ၣ်တဖၣ်န့ၣ်ဒီးတဲဝဲဒၣ်လၢနီၤ လၢတၢ်အိၣ်သးဒ်န့ၣ်နီၤ တမ့ၢ်လၢအဝဲသ့ၣ်ကမၤတၢ်ချ့ဒံချ့ဒူဘၣ်နီၤ အဃိသတးန့ၣ်နီၤ မ့ၢ်အကပာ်ဂၢၢ်ပာ်ကျၢၤဒၣ်မတၤမတၤလဲၣ်နီၤ ဒ်သိးမ့ၢ်အကတူၢ်လိာ်ဝဲဒၣ် အဝဲန့ၣ် Taliban သ့ၣ်တဖၣ် မ့တမ့ၢ်ဒီးကစဲးဆီၣ်ထွဲဒၣ်ပဒိၣ်လီၢ်လံၤအီၤဒ်န့ၣ်နီၤ အဝဲသ့ၣ်တဲဒၣ်လၢတမၤဝဲဒၣ်ချ့ဒံချ့ဒူဒံးဘၣ်နီၤ ဒီး Russia စ့ၢ်ကီးနီၤ Russia စ့ၢ်ကီး အဝဲသ့ၣ်ကိးဝဲဒၣ် Taliban သ့ၣ်တဖၣ်လၢ terrorist organization လၢခံကထိသၢလံၤလံၤလံနီၤ ဒီး စးထီၣ်ဝဲဒၣ်လၢန့ၣ်လံၤလံၤန့ၣ်နီၤ အဝဲကတိၤသကိးတၢ်ဒီး Afghanistan သ့ၣ်တဖၣ်နီၤ လၢတၢ်ကဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်မ့ၢ်ဂ့ၤ တၢ်ကမၤစၢၤဒၣ်သ့ၣ်တဖၣ်နီၤ ဒီးကီၢ်အမဲရကၤနီၤ ဒီးခဲခဲအံၤန့ၣ် ကီၢ်အမဲရကၤန့ၣ်နီၤ လီၤဆီဒၣ်တၢ်ကီၢ်ခိၣ် Joe Biden ဒၣ်ဝဲန့ၣ်နီၤ တၢ်ပဲာ်အၢပဲာ်သီအီၤ ဒီးဘၣ်ကွၢ်ဆၢၣ်မဲာ်ဒၣ်တၢ်ဆီၣ်သနံးလၢအဒိးန့ၢ်ဒံးဒၣ်ကစၢၢ်နီၤ ဒီးအ အဝဲန့ၣ် ပကကွၢ်ဝဲဒၣ်နီၤ, အဝဲန့ၣ် Joe Biden အီၤဒ်န့ၣ်နီၤ အဝဲတကတိၤလီၤဝဲဒၣ်လၢ publicly ဘၣ်နီၤ, ဒ်သိးလၢကမျၢၢ်မဲာ်ညါ အဝဲကတိၤလီၤလၢ TV ကန့ၣ်လီၤမ့ၢ်နီၤ, ဘၣ်ဆၣ်ဒီးလၢ interaction လၢအဝဲန့ၣ် ပှၤထၢတၢ်ကစီၣ်သံကွၢ်တၢ်ဒ်န့ၣ်အီၤဒ်န့ၣ် တအိၣ်ဘၣ်မ့ၢ်နီၤ, အဲၣ်ဒိးစံးတၢ်န့ၣ်နီၤ, လၢအဝဲန့ၣ် Saturday နီၤ, လၢအပူၤကွံာ် Saturday လံၤလံၤလံနီၤ, ဒီးလၢ Monday ဒၣ်ဝဲနီၤ US National Security Advisor Jake Sullivan ဒၣ်ဝဲနီၤ အဝဲတဲလီၤဝဲဒၣ်လၢနီၤ အဝဲတဲလီၤဝဲဒၣ်လၢနီၤ အဝဲန့ၣ် တၢ်ကဲထီၣ်သးဒ်န့ၣ်နီၤ မ့ၢ်ဒၣ် Afghan သုးမုၢ်ဒိၣ်အတၢ်ကမၣ်လီၤနီၤ လၢအဝဲသ့ၣ်တဒုးဆၢဝဲဒၣ် Taliban သ့ၣ်တဖၣ်ဘၣ်. အဃိသတးန့ၣ်နီၤ တၢ်ကဲထီၣ်သးလၢ Taliban သ့ၣ်တဖၣ်မၤန့ၢ်ဝဲဒၣ်ဝ့ၢ် Kabul န့ၣ် တဘၣ်ဃးဒီးအမဲရကၤဘၣ်နီၤ မ့ၢ်ဝဲဒၣ် Afghanistan အသုးမုၢ်သ့ၣ်တဖၣ်တၢ်ကမၣ်လီၤနီၤ တဲဝဲဒၣ်ဒ်န့ၣ် ဘၣ်ဆၣ်ဒီးနီၤ Joe Biden ဒၣ်ဝဲတၢ်ပၢအၢပၢသီအီၤ လၢအဝဲထုးလီၤကွံာ်ဝဲဒၣ်အမဲရကၤသုးချ့ချ့တလၢနီၤ လၢတၢ်န့ၣ်အဃိနီၤ တၢ်ကဲထီၣ်သးဒ်အံၤနီၤ တၢ်ကဲထီၣ်သးဒ်အံၤနီၤ ဘၣ်ဆၣ်ဒီး Joe Biden အီၤဒ်န့ၣ် တဲဒၣ်ဒ်လဲၣ်နီၤ တဲဒၣ်လၢ ကီၢ်ခိၣ်လီလံၤလၢအမ့ၢ်ဝဲဒၣ် Donald Trump ဒၣ်ဝဲနီၤ မၤဝဲဒၣ်တၢ်အၢၣ်လီၤလၢသုးမုၢ်လၢတဲဒၣ်လၢနီၤ 2020 လၢာ်န့ၣ်နီၤ အမဲရကၤသုးမုၢ်သံၣ်ဘိလၢအိၣ်ဒၣ်လၢ Afghanistan န့ၣ် ကဟဲက့ၤတုၤဝဲဒၣ်လၢဟံၣ်ခဲလၢာ်နီၤ လၢတၢ်န့ၣ်အဃိန့ၣ်နီၤ အဝဲမၤလၢပှဲၤဝဲဒၣ်နီၤ တၢ်အၢၣ်လီၤတခါန့ၣ်ဒီး ဟဲက့ၤဆှၢက့ၤဝဲဒၣ် အမဲရကၤသုးမုၢ်သံၣ်ဘိနီၤ အဝဲတဲဒၣ်ဒ်န့ၣ် ဘၣ်ဆၣ်ဒီးခဲခဲအံၤန့ၣ် Joe Biden န့ၣ်နီၤ အခိၣ်နၢဃိစ့ၢ်ကီးလီၤနီၤ အဝဲန့ၣ်ဒီးခဲအံၤန့ၣ် တၢ်ဆှၢလီၤဒၣ်အမဲရကၤသုးလၢအဝဲန့ၣ် Afghanistan န့ၣ် အိၣ်ဝဲဒၣ် 6000 နီၤ အိၣ်ဝဲဒၣ် 6000 နီၤ တၢ်ထုးထီၣ်ကွံာ်ခဲလၢာ် ဒီးတၢ်ခံသၢန့ၣ် တၢ်ဘၣ်လဲၤဆှၢလီၤကဒါက့ၤဝဲဒၣ်အဝဲသ့ၣ်တဖၣ်နီၤ ဒီး European Union နီၤ ကီၢ်ယူရပၤဘီမုၢ်စၢဖှိၣ်ကရၢအီၤဒ်န့ၣ်နီၤ အဝဲသ့ၣ်နီၤ တဲဒၣ်လၢနီၤ အဝဲသ့ၣ်နီၤ တဲဒၣ်လၢ တၢ်ဘံၣ်တၢ်ဘၢလၢပှၤကမျၢၢ်အဂီၢ်န့ၣ်နီၤ လိၣ်နီၤ ဒီးပှၤကမျၢၢ်သ့ၣ်တဖၣ်န့ၣ်နီၤ ကြၢးအိၣ်ဝဲဒၣ်ဒီးတၢ်ဘံၣ်တၢ်ဘၢ security မ့ၢ်နီၤ အဝဲန့ၣ်မ့ၢ်ဒၣ်တၢ်လၢအရ့ဒိၣ်ကတၢၢ်တခါ ဒီးမ့မ့ၢ် UN agency အီၤဒ်န့ၣ်နီၤ အဝဲသ့ၣ်တဲဒၣ်လၢနီၤ ပှၤကမျၢၢ်သ့ၣ်တဖၣ်ကလိၣ်ဘၣ်စ့ၢ်ကီးဝဲဒၣ် humanitarian assistance နီၤ humanitarian တၢ်မၤစၢၤ မ့မ့ၢ်ဝဲဒၣ်လၢ Germany န့ၣ်နီၤ Germany ပဒိၣ်အီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ် တဲဒၣ် Taliban သ့ၣ်တဖၣ်ကြၢးမၤတၢ်လၢနီၤ အဝဲန့ၣ် တၢ်သိၣ်တၢ်သီတၢ်ဘျၢအတကွီၢ်ပူၤ ဒီးဒီသဒၢဝဲဒၣ် Afghan ထံဖိကီၢ်ဖိသ့ၣ်တဖၣ်အသးသမူနီၤ ဒီးထံဖိကီၢ်ဖိသ့ၣ်တဖၣ်ကလိၣ်ဘၣ်ဝဲဒၣ်တၢ်အီၣ်တၢ်အီတၢ်မၤစၢၤဒ်န့ၣ်သ့ၣ်တဖၣ်နီၤ ဒီး Germany အဝဲန့ၣ်ထံကီၢ်စ့ၢ်ကီး အဝဲသ့ၣ်ကက့ၤကိးကဒါက့ၤဝဲဒၣ် ကယဲၢ်အပှၤမၤတၢ်ဖိလၢအလဲၤအိၣ်ဖဲန့ၣ်နီၤ ဒ်သိးထံကီၢ်တဘ့ၣ်တဘ့ၣ်အ embassy န့ၣ် အိးထီၣ်လၢထံကီၢ်ဝဲန့ၣ်အပူၤအိၣ်လီၤမ့ၢ်ဧါ အဝဲသ့ၣ်ကဟဲက့ၤကိးက့ၤဒၣ်ခဲလၢာ်မ့ၢ်နီၤ ဒီးအဝဲန့ၣ် United Kingdom အီၤဒ်န့ၣ်နီၤ အဝဲသ့ၣ်တဲဒၣ်လၢနီၤ အဝဲတမ့ၢ်လၢအကဆှၢက့ၤဝဲဒၣ်နီၤ အပှၤသုးမုၢ်လၢၤဘၣ်. ဒီးတၢ်ကဲထီၣ်သးအံၤန့ၣ် မ့ၢ်ဝဲဒၣ် ထံကီၢ်အါဘ့ၣ်နီၤ အတၢ်လီၤတူာ်လီၤကာ်နီၤ international community failure နီၤ အတၢ်လီၤတူာ်လီၤကာ်နီၤ ဘၣ်ဆၣ်ဒီးတဲဒၣ်လၢအဝဲသ့ၣ်တဆှၢဝဲဒၣ်သုးမုၢ်လၢ Afghanistan ပူၤလၢၤဘၣ်နီၤ. ဒီးဒ်န့ၣ်အသိး NATO နီၤ လၢအကဲဝဲဒၣ် တမ့ၢ်ကီၢ်ပယီၤမ့ၢ်သးဘၣ်နီၤ UN အဝဲန့ၣ် ဘီမုၢ်စၢဖှိၣ်ဒီးအဝဲန့ၣ် UN ဘီမုၢ်စၢဖှိၣ်အဝဲန့ၣ်မ့ၢ်ဂ့ၤ, ဒီး NATO လၢအမ့ၢ်ဝဲဒၣ်နီၤ အမဲရကၤဒီး ကီၢ်ယူရပၤထံကီၢ်တနီၤသိၣ်မှံၤသုးမုၢ်ဝဲန့ၣ်မ့ၢ်ဂ့ၤ တဲဒၣ်လၢနီၤ တလဲၤလီၤလၢ Afghanistan ပူၤလၢၤဘၣ်နီၤ အဝဲသ့ၣ်တအဲၣ်ဒိးဒုးတၢ်လၢၤဘၣ်နီၤ. အဃိသတးန့ၣ် လီၤလၢကပျၢ်လီၤက့ၤဝဲဒၣ်လၢ အဝဲန့ၣ် Taliban သ့ၣ်အစုပူၤလီၤနီၤ. ဒီးအမဲရကၤအီၤဒ်န့ၣ် ဆှၢလီၤဝဲဒၣ်သုးမုၢ်လၢမတၤဒုဂီၢ်လဲၣ်နီၤ, မတၤဒုဂီၢ်လဲၣ်နီၤ, ခီဖျိဝဲဒၣ်လၢနီၤ တၢ်အိၣ်သးဒ်အံၤန့ၣ်နီၤ တၢခံသၢပှၤကမျၢၢ်လၢအပျံၤတၢ်ဖုးတၢ်နီၤ, ဒီးအစံၣ်ဝ့ၢ်စံၣ်ဂီၤအိၣ်ဝဲဒၣ်ဒီဒူၣ်နီၤ, ဒီးဟဲစံၣ်ဝဲဒၣ်လၢနီၤ ကဘီယူၤပျီနီၤ, အဝဲသ့ၣ်ဟဲစံၣ်ဝဲဒၣ်လၢကဘီယူၤပျီလၢကဃံးထီၣ်ကွံာ်ဝဲဒၣ် ဘၣ်မနုၤဃိလဲၣ်နီၤ, အဝဲန့ၣ်ပှၤကမျၢၢ်လၢအမၤတၢ်လၢ အမၤသကိးတၢ်လၢအမဲရကၤဝဲန့ၣ် ပဒိၣ်လၢအလဲၤဆီလီၤသးဖဲန့ၣ်မ့ၢ်ဂ့ၤ, UN မ့ၢ်ဂ့ၤ, အမဲရကၤသုးမ့ၢ်ဂ့ၤ, ဒီးအမၤသကိးတၢ်လၢထံဂုၤကီၢ်ဂၤသုးမုၢ်လၢအဒုးထီဒါ Taliban မ့ၢ်ဂ့ၤ အိၣ်ဒီဒူၣ်နီၤ. အဃိသတးန့ၣ်နီၤ တၢခံသၢပှၤသ့ၣ်တဖၣ်က့ၤစံၣ်ဘျီန့ၣ်န့ၣ်နီၤ ပာ်တ့ၢ်အဝဲသ့ၣ်နီၤ, အဝဲသ့ၣ်ပျံၤတၢ်စ့ၢ် ဘၣ်မနုၤဃိလဲၣ်နီၤ, Taliban ကဃုဝဲလီၤမ့ၢ်ဧါ, သုမၤသကိးတၢ် သုကဲပဒုၣ်ဒါ ပကယၤသုလီၤ ကန့ၣ်နီၤ. အဃိသတးန့ၣ် အဝဲသ့ၣ်ပျံၤတၢ်ဖုးတၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ လဲၤစံၣ်ဝဲဒၣ်လၢကဘီယူၤပျီနီၤ, ဒီးတဲဒၣ်ကဘီယူၤပျီခဲအံၤန့ၣ် လီၤဂာ်ဝဲဒၣ် ဒ်သိး picnic တၢ်လီၢ်နီၤ, ပှၤလဲၤဟး အီၣ်ဖဲကန့ၢ်တၢ်လီၤ. အဲၣ်ဒိးစံးတၢ်န့ၣ်နီၤ တမ့ၢ်ဒၣ်တၢ်မုာ်တၢ်ပျီၣ်ဘၣ်. အဲၣ်ဒိးစံးတၢ်န့ၣ်နီၤ ပှၤလဲၤနုာ်ဟးထီၣ် security checkpoint သ့ၣ်မတၤသ့ၣ်လၢဘၣ် ကဘီယူၤသ့ၣ်မတၤသ့ၣ် ပှၤတဲဒၣ်လၢ ကဘီယူၤလၢအမ့ၢ်ဟဲဝဲဒၣ်နီၤ လၢ Afghanistan န့ၣ် ကယူၤကဒါက့ၤနီၤ တဘၣ်ဟဲကၠီလီၤတဂ့ၤ တၢ်ဘံၣ်တၢ်ဘၢတအိၣ်ဘၣ် air control မနုၤမတၤသ့ၣ်တအိၣ်လၢၤဘၣ်နီၤ. ဒီးအဝဲန့ၣ် အမဲရကၤသုးဒီးဝဲလဲၤလီၤ ဒီးအဝဲသ့ၣ်တဖၣ်န့ၣ်နီၤ ပံးတံၢ်ဃာ်ဝဲဒၣ်နီၤ ကဘီယူၤသန့လၢအဝဲန့ၣ် သုးတပၤဒီးကမျၢၢ်တပၤန့ၣ် ဒီးလီၤဝဲဒၣ်အဆၢနီၤ ဒီးလီၤဝဲဒၣ်အဆၢမ့ၢ်နီၤ. ဒီးတဲဒၣ်မ့ၢ်နီၤ လၢကဘီယူၤန့ၣ် ပှၤလဲၤထီၣ်ညါနီၤ နကွၢ်စၢ်ပှၤထီၣ်ညါလၢကဘီယူၤအဖီခိၣ်သ့ၣ်မတၤသ့ၣ်နီၤ ပှၤစံၣ်ထီၣ်ညါ နၤစံၣ်ထီၣ်ယၤစံၣ်ထီၣ်နီၤ အလီၤတဲာ်ဘၣ်ဒိအိၣ်ဝဲဒၣ်နီၤ. ဒီးတဲဒၣ်အဝဲန့ၣ် ပှၤလဲၤလၢအဝဲန့ၣ် ကဘီယူၤ ကဘီယူၤ ပှၤထီၣ် ပှၤစံၣ်ထီၣ်ဂုာ်ဝဲဒၣ်လၢကဘီယူၤန့ၣ်နီၤ တၢ်တၢထီၣ်တၢလီၤကဲထီၣ်ကန့ၣ်နီၤ ဒီးအမဲရကၤသုးဒီးဝဲခးဝဲဒၣ်ကျိနီၤ ပှၤသံဝဲဒၣ်ခံဂၤ ဒီးကဲဒၣ်လၢပှၤလၢအသံခံဂၤန့ၣ် မ့ၢ်ပှၤလၢအဖီၣ်ဝဲဒၣ်တၢ်စုကဝဲၤ အအိၣ်ဒီးကျိလီၤမ့ၢ်နီၤ. အဃိသတးန့ၣ် ကဘၣ်မ့ၢ်လၢအမၤဝဲဒၣ်တၢ်မံၤမံၤအဃိန့ၣ်နီၤ တၢ်ခးသံဝဲဒၣ်နီၤ. ဒီးပှၤကမျၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပျံၤတၢ်ဖုးတၢ်ဘၣ်ဆၣ်ဒီးကဘီယူၤသ့ၣ်တဖၣ်န့ၣ် အါတက့ၢ်န့ၣ်နီၤ ထံဂုၤကီၢ်ဂၤသ့ၣ်တဖၣ်က့ၤကိးက့ၤဝဲဒၣ်အဝဲသ့ၣ်ပှၤသ့ၣ်နီၤ ဒ်သိးနံၣ်ဖီနီၤ ထံကီၢ်လၢနံၣ်ဖီဒၣ်ဝဲနီၤ အပှၤထံဖိကီၢ်ဖိလၢလဲၤမၤတၢ်ဖဲန့ၣ် လဲၤကဲဝဲဒၣ် security အိၣ်ဝဲဒၣ်ဒီဒူၣ်ဒီးအဝဲသ့ၣ်ဟဲက့ၤကိးက့ၤဝဲနီၤ. အဃိန့ၣ်နီၤ တၢ်ပြုၢ်ထီၣ်တဘျီဃီန့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲသ့ၣ်ကိးက့ၤဝဲဒၣ် citizen လီၤနီၤ ကိးက့ၤဝဲဒၣ်နီၤ. အဃိန့ၣ် Afghanistan ထံဖိကီၢ်ဖိန့ၣ်တဲဒၣ်နီၤ ပကဘီယူၤသန့ဘၣ်ဆၣ်ဒီးပတအိၣ်ဒီးတၢ်ခွဲးတၢ်ယာ်ဘၣ်နီၤ. ပှၤလၢအအိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်န့ၣ် မ့ၢ်ဒၣ်ထဲလီၤလၢအဝဲန့ၣ် ဒ်သိးပှၤခိၣ်ပှၤနၢ် diplomatic သ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ အမဲရကၤကဘီယူၤတဘ့ၣ်နီၤ သုကွၢ်စၢ်ကွၢ်လၢအပူၤနီၤ အဝဲန့ၣ် အဝဲန့ၣ်မ့ၢ်ဒၣ်အမဲရကၤကဘီယူၤလၢကဟဲ ကဘီယူၤတဘ့ၣ်လၢကဟဲက့ၤယူၤဝဲဒၣ်လၢအမဲရကၤအပူၤ ဒီးနကွၢ်ဝဲဒၣ်နီၤ Afghanistan ဖိအိၣ်ပှဲၤပှဲၤနီၤ. နကွၢ်စၢ်ကွၢ်ကဘီယူၤတဘ့ၣ်န့ၣ်နီၤ နထံၣ်ကဘီယူၤပှၤဒၢးဒံးတဘျီဘျီ ပဒၢးကဘီယူၤန့ၣ် ပှၤဒံးဆ့ၣ်နီၤရၤရၤမ့ၢ် နာ်က့အခါန့ၣ်ကဲဒၣ်သုးကဘီယူၤ သုးကဘီယူၤန့ၣ် ညီနုၢ်န့ၣ် တၢ်ဆ့ၣ်နီၤအိၣ်လၢအကပၤခံပၤလၢအဝဲန့ၣ် ဆ့ၣ်နီၤဒ်န့ၣ် တဒ်သိးဝဲဒၣ်ဒီး ကဘီယူၤလၢပဒၢးညီနုၢ်ဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤတဒီး ပှဲၤပှဲၤဒ်သိးအဝဲန့ၣ် မၤဒ်လဲၣ်လံမ့ၢ်အိၣ်ဒံးနီတဘျီဘၣ်နီၤ. အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ် ကဟဲဝဲဒၣ်လၢကီၢ်အမဲရကၤထံကီၢ်နီၤ ဒီးခဲအံၤန့ၣ်နီၤ အမဲရကၤသုးဒီးဝဲကမၤပျီဝဲဒၣ် သုး base မ့ၢ်နီၤ စံးတၢ်န့ၣ် သုးစခါဒၣ်ဝဲခံခါနီၤ လၢကတူၢ်လိာ်ဝဲဒၣ်နီၤ ပှၤ Afghanistan သ့ၣ်တဖၣ် ဒီးပှၤသ့ၣ်တဖၣ်အံၤန့ၣ်မ့ၢ်ဝဲဒၣ်ပှၤလၢအဒုးစၢၤဝဲဒၣ်အမဲရကၤတၢ်မ့ၢ်ဂ့ၤ အမၤစၢၤဝဲဒၣ် အမၤတၢ်လၢအမဲရကၤတၢ်ကရၢကရိလၢအအိၣ်ဝဲဒၣ်လၢ Afghanistan မ့ၢ်ဂ့ၤ အဃိန့ၣ် အသးသမူန့ၣ်နီၤ တၢ်ဘၣ်ယိၣ်အိၣ်မ့ၢ်ဧါနီၤ. အဃိသတးန့ၣ် အမဲရကၤကတူၢ်လိာ်ဝဲဒၣ်အဝဲသ့ၣ်ဒီဒူၣ်ညါနီၤ ဆိကမိၣ်ဒ်ဒီး တယံာ်ဘၣ်န့ၣ် ပကထံၣ်ဘၣ်ဝဲဒၣ်လၢကီၢ်အမဲရကၤပူၤန့ၣ်နီၤ immigrant မ့ၢ်နီၤ ပှၤဟဲနုာ်လီၤအသီလၢအဝဲန့ၣ် ပှၤ Afghanistan ဖိလၢအိၣ်ပာ်စၢၤလၢအမဲရကၤပူၤဒီဒူၣ်လီၤမ့ၢ်နီၤ နာ်က့နီၤ ကဟဲနုာ်လီၤန့ၣ်နီၤ အါထီၣ်န့ၣ် ကအိၣ်ဝဲဒၣ်ဒီဒူၣ်ညါနီၤ အဝဲန့ၣ်ကမ့ၢ်ဝဲဒၣ်တၢ်တမံၤလၢ ပပာ်သူၣ်ပာ်သးဝဲဒၣ်သ့နီၤ ဒီးအဝဲအမဲရကၤဒၣ်ဝဲနီၤ ကဟဲကၠီၣ်နုာ်ဝဲဒၣ်အဝဲသ့ၣ်မ့ၢ်နီၤ ဒ်သိးလီၤလၢအဝဲန့ၣ် Vietnam တၢ်ဒုးနီၤ Vietnam တၢ်ဒုးန့ၣ် Vietnam လၢခံန့ၣ် တၢ်ဒုးဝံၤ Vietnam ဖိဟဲဒီဒူၣ်မ့ၢ်ဧါနီၤ Vietnam ဖိလၢအဝဲန့ၣ် အဒုးစၢၤအမဲရကၤတၢ်မ့ၢ်ဂ့ၤ အမၤလၢအမဲရကၤတၢ်ကရၢကရိမ့ၢ်ဂ့ၤ ဒ်န့ၣ်သ့ၣ်တဖၣ်မ့ၢ်နီၤ ဒ်န့ၣ်အသိးလီၤ Afghanistan ခဲအံၤန့ၣ် သုကထံၣ်ဝဲဒၣ်ကဲဝဲဒၣ်ဒီဒူၣ် အဝဲန့ၣ်ကမ့ၢ်ဒၣ် immigrant အသီတသိးမ့ၢ်နီၤ. Okay ဒီးတၢ်ဂၤန့ၣ် တၢ်ဂၤန့ၣ်မနုၤသ့ၣ်တဖၣ်လဲၣ်နီၤ တၢ်ဂ့ၢ်တၢ်ဂၤလၢအဘၣ်ဃးဝဲဒၣ်နီၤ အဝဲန့ၣ် တၢ်ကဲထီၣ်သး okay လၢအဝဲန့ၣ် Afghanistan ပူၤဟီဒ်န့ၣ်နီၤ သုးမုၢ်သံၣ်ဘိလၢအမ့ၢ်ဝဲဒၣ် Taliban သုးမုၢ်သံၣ်ဘိသ့ၣ်တဖၣ်နီၤ ရၤလီၤသးနီၤ တၢ်ခဲအံၤန့ၣ် ဆိကမိၣ်အမဲရကၤသုးနီၤ မၤပြါဝဲဒၣ်ပှၤကမျၢၢ်မ့ၢ်နီၤ မၤပြါဝဲဒၣ် အိၣ်မူကဖဲလဲၣ်တခါလဲၣ် ပျးန့ၣ်သု အဝဲအံၤန့ၣ်ကဲဒၣ် Taliban နီၤ Taliban သုးသ့ၣ်တဖၣ်န့ၣ်နီၤ တဲဒၣ် အိၣ်ပှဲၤပှဲၤလၢအဝဲန့ၣ် Kabul မ့ၢ်ဂ့ၤ ဒီးဝ့ၢ်လၢအဝဲသ့ၣ်မၤန့ၢ်သ့ၣ်တဖၣ်မ့ၢ်ဂ့ၤနီၤ ဘၣ်ဆၣ်ဒီးတဲဒၣ်တၢ်ဘှံးတၢ်ဘှီးမးနီၤ တၢ်ဘှံးတၢ်ဘှီးမး ဘၣ်ဒီးလီၤဆီဒၣ်တၢ်ပှၤပိာ်မုၣ်သ့ၣ်တဖၣ်န့ၣ် တထံၣ်လၢဟးထီၣ်ကြီဘၣ်နီၤ အဃိသတးန့ၣ်နီၤ Taliban ပၢတၢ်လီၢ်န့ၣ်နီၤ ပှၤပိာ်မုၣ်န့ၣ်နီၤ ဟးထီၣ်လၢတၢ်ချၢတဂၤမးတန့ၢ်ဘၣ်နီၤ ဟးထီၣ်လၢတၢ်ချၢတဂၤမးတန့ၢ်ဘၣ် မ့ၢ်ဟးန့ၣ် အဝၤဘၣ်ပာ် မ့တမ့ၢ်အပၢ်ဘၣ်ပာ် အတံၤဘၣ်ပာ် မ့တမ့ၢ်န့ၣ် အဒီပုၢ်ဝဲၢ်ခွါတဂၤဂၤ ပိာ်မုၣ်ဟးလၢတၢ်ချၢတဂၤန့ၢ်ဘၣ် ခံမံၤတမံၤန့ၣ် ပိာ်မုၣ်န့ၣ် ဘၣ်မၤဘၢအသးဘၢဘၢလီၤနီၤ ဘၣ်မၤဘၢအသးဘၢဘၢနီၤ အဃိသတးန့ၣ် တဲဒၣ်ဝဲတထံၣ်ဒၣ်ပိာ်မုၣ်ပိာ်မၢၤဟးထီၣ်လၢတၢ်ချၢဘၣ် ဒ်န့ၣ်အသိးနီၤ တၢ်ဘှံးတၢ်ဘှီးဒိၣ်မးနီၤ ဒီး တၢ်တၢထီၣ်တၢလီၤတအိၣ်ဘၣ် ဘျီ တအိၣ်စံးတၢ်န့ၣ် တမ့ၢ်လၢအဝဲန့ၣ် ပှၤကိးဂၤဒဲးတူၢ်လိာ်ဘၣ်နီၤ, ဘၣ်သ့ၣ်သ့ၣ်အဝဲသ့ၣ်ပျံၤတၢ်က့မ့ၢ်ဧါနီၤ. ဘၣ်ဆၣ်ဒီး Afghanistan ထံဖိကီၢ်ဖိလၢအတူၢ်လိာ်ဝဲဒၣ် Taliban န့ၣ် အိၣ်ဒီဒူၣ်က့နီၤ, အိၣ်ဒီဒူၣ်က့, ဒီးအဂၤတမံၤန့ၣ်နီၤ အဝဲသ့ၣ်ဟးထၢက့ၤဒၣ်ကျိလၢပှၤကမျၢၢ်အိၣ်သ့ၣ်တဖၣ်နီၤ. ဘၣ်မနုၤဃိလဲၣ်နီၤ, ပှၤကမျၢၢ်လၢအအိၣ်ဒီးကျိတၢ်စုကဝဲၤန့ၣ် အိၣ်ဒီဒူၣ်နီၤ, အိၣ်ဒီဒူၣ်. ဘၣ်မနုၤဃိလဲၣ် တၢ်ဘံၣ်တၢ်ဘၢတအိၣ်ဘၣ်. အမဲရကၤသုးလဲၤအိၣ်ဝဲဒၣ်ဖဲန့ၣ် အနံၣ် 20 တီၢ်ပူၤနာ်က့နီၤ, တၢ်ဘံၣ်တၢ်ဘၢတအိၣ်ဘၣ်အဃိန့ၣ် ပှၤလၢအအိၣ်ဒီးတၢ်စုကဝဲၤ အစိာ်တၢ်စုကဝဲၤအိၣ်ဒီဒူၣ် ဒ်န့ၣ်အသိးနီၤ, အဝဲန့ၣ်တၢ်ကစီၣ်သန့သ့ၣ်မတၤသ့ၣ်နီၤ, အဝဲသ့ၣ်အရူသ့ၣ်န့ၣ် ကျိသ့ၣ်မတၤသ့ၣ်အိၣ်လီၤ. ဒီးခဲအံၤန့ၣ် Taliban န့ၣ် ဟးထၢက့ၤဒၣ်ကျိသ့ၣ်တဖၣ် တဲဒၣ်ဒ်လဲၣ် တဲဒၣ်လၢနီၤ, သုတလိၣ်ပျံၤတၢ်ဘၣ်နီၤ, ပကဒီသဒၢသု, သုတလိၣ်ဘၣ်လဲၤဒၣ်ကျိသ့ၣ်တဖၣ်အံၤလၢၤဘၣ်နီၤ. အဃိသတးန့ၣ် အဝဲသ့ၣ်ဟးထၢက့ၤဝဲဒၣ်နီၤ. အဃိန့ၣ်နီၤ, ပှၤလဲၤစံၣ်လၢကဘီယူၤပျီလၢအတၢထီၣ်တၢလီၤအိၣ်နီၤ, ဒ်န့ၣ်အသိးနီၤ လၢခူပူၤဝ့ၢ်ပူၤနီၤ, နကွၢ်စၢ်ဝဲဖိသၣ်န့ၣ်နီၤ, ထီၣ်ညါလၢဂၢၤတခါန့ၣ်အလိၤန့ၣ်နီၤ လီၤပျံၤညါနီၤ. ဒီးအဝဲန့ၣ် အဝဲသ့ၣ်ကျဲးစၢးစံၣ်ဖျိးဝဲဒၣ်ထံကီၢ်မ့ၢ်နီၤ, ကျဲးစၢးစံၣ်ဖျိးဝဲဒၣ်နီၤ, အိၣ်ဒီဒူၣ်ဒီထၢညါနီၤ, ပှၤကဟးစံၣ်ဒီးအဝဲန့ၣ် ကဟးစံၣ်ထီၣ်ကွံာ်လၢထံကီၢ်မ့ၢ်နီၤ, တၢ်တၢထီၣ်တၢလီၤဒံး ဒီးပှၤတနီၤနီၤန့ၣ် အလဲၤလၢကဘီယူၤသန့န့ၣ် တဲဒၣ်လဲၤစံၣ်လၢထၢၣ်သ့ၣ်မတၤသ့ၣ်မးတပၣ်လၢၤဘၣ်နီၤ, စံၣ်ထီၣ်လၢကဘီယူၤပူၤန့ၣ် ထီၣ်တုၤလၢအခိၣ်သ့ၣ်မတၤသ့ၣ်လၢာ်ကၠီနကွၢ်စၢ်, ဘျီဒ်န့ၣ် video လၢသုကထံၣ်ဝဲစ့ၢ်ကီးလီၤနီၤ, ဟဲထီၣ်လၢ Facebook သ့ၣ်အိၣ်လီၤနီၤ, ပှၤကမျၢၢ်ဒီတဂီၢ်ညါနီၤ, အဝဲသ့ၣ်လူၤကဘီယူၤတဘ့ၣ်န့ၣ် အဃိသတးန့ၣ် တၢ်အိၣ်သးခဲအံၤမ့ၢ်နီၤ. Okay, ခဲအံၤန့ၣ် ပတဲဒၣ်တၢတကဒၣ်လၢ Taliban အဂ့ၢ်အကျိၤ ဘၣ်ဃးဒၣ်လၢတၢ်အိၣ်သးတၢ်ကဲထီၣ်သ့ၣ်တဖၣ်ဝံၤလံ, ဒီးပကလဲၤဒၣ်လၢခံပတီၢ်တပတီၢ်လီၤထံးန့ၢ်သးဒိၣ်မး, အမဲရကၤနီၤ, ထံကီၢ်လၢအမ့ၢ်အမဲရကၤ လဲၤဘျၢလီၤဝဲဒၣ်အစ့လၢထံကီၢ်တဘ့ၣ်အပူၤထဲလဲၣ်ညါလဲၣ်နီၤ, ထဲလဲၣ်ညါလဲၣ်, ဒီးတၢ်အိၣ်သးဒ်အံၤန့ၣ်နီၤ ပှၤကညီသ့ၣ်တဖၣ်န့ၣ်နီၤ ကမၤလိန့ၢ်ဒ်လဲၣ်မ့ၢ်နီၤ, အဝဲန့ၣ်ယကတဲဒၣ်တၢ်တခါန့ၣ် အဃိန့ၣ် သုကအိၣ်ခိးဒိကနၣ်မ့ၢ်နီၤ. Hello, အဝဲ Liberation တၢ်ဒုးန့ၣ် ပှၤတသးလီတၢ်ဒုးနီတဂၤဘၣ်နီၤ, ဘၣ်ဆၣ်ဒီးနီၤ လၢပကဒိးလီၤကိးအလီၢ်န့ၣ် ပကဘၣ်ဒုးတၢ်လီၤမ့ၢ်ဧါနီၤ, ပတဲလၢပတသးလီတၢ်ဒုးဘၣ်ဒီး ပဆ့ၣ်နီၤဒီးမၢပယီၤဟဲခးသံပှၤဒ်တမ့ၢ်က့ဘၣ်မ့ၢ်ဧါ. How long you will in Washington State နီၤ, ယကအိၣ်ဒၣ် Washington State တုၤဝဲဒၣ်လၢ Thursday, Thursday န့ၣ် ယက့ၤလီၤမ့ၢ်နီၤ, အဃိန့ၣ် တနံၤညါအံၤ ခဲမုၢ်ဆ့ၣ် ခဲတဆ့ၣ်န့ၣ် ယကအိၣ်ဝဲဒၣ်လၢအဝဲန့ၣ်ဖဲ နာ်က့ ခဲမုၢ်ဆ့ၣ်န့ၣ် ပကဟး post ဝဲဒၣ် job flyer မ့ၢ်နီၤ, အဝဲန့ၣ် ပဟဲဝဲဒၣ်လၢပက recruit ပှၤမၤတၢ်ဖိအဂီၢ်မ့ၢ်နီၤ, ဒီးလၢလီၢ်ခံတနံၤန့ၣ်နီၤ ပကမၤဒၣ်အဝဲန့ၣ် job fair မ့ၢ်နီၤ, စံးတၢ်န့ၣ် company တဖျၢၣ်တဖျၢၣ်တဖျၢၣ် အဝဲသ့ၣ်ဟဲဆီလီၤသးဒီး ပှၤလၢဟဲဃုတၢ်မၤသ့ၣ်တဖၣ်ဟဲကၢ်န့ၣ်မ့ၢ် ပကမၤတၢ်ခါန့ၣ်အီၤဒီး ပကဘၣ်အိၣ်မ့ၢ်နီၤ. Who have been peaceful and don't need to run out of city and home. Children and women are not crying for a workplace. Okay, are you coming? I am in နီၤ, ယအိၣ်လၢ Washington State ပူၤလံနီၤ. Someone is going to do it. Okay နီၤ, ပကလဲၤဒၣ်ဆူညါတခါ ဒီးယအဲၣ်ဒိးဝဲဒၣ်လၢနီၤ သုကဒိကနၣ်မ့ၢ်နီၤ. USA ဒုး Taliban တနၢၤဘၣ်ဧါနီၤ, ဒုးဝဲတနၢၤဘၣ်အဃိန့ၣ်နီၤ, အဝဲန့ၣ် ဘၣ်ဒိဝဲဒၣ်အမဲရကၤသုးသ့ၣ်ဒိၣ်မးနီၤ. ပကလဲၤဒၣ်ဆူညါတကတီၢ်လၢပကတဲဘၣ်ဃးဒီးတဖၣ်န့ၣ်ဒီး ဘၣ်ထွဲဒၣ်လၢပှၤကညီတၢ်အိၣ်သးဒ်လဲၣ်အဃိန့ၣ်နီၤ, ယ thumbs up ကွဲးလီၤ comment နီၤ, subscribe စ့ၢ်ကီးလၢ Daily Karen News Channel အိၣ်ခိးဒိကနၣ်ဝဲဒၣ်ခံပတီၢ်တပတီၢ်မ့ၢ်နီၤ.